Okay ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ, မ်ကဒ်တပာ်လီၤဘၣ်တၢ်ကစီၣ်ဘၣ်. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်လၢတဟါညါအံၤမ့ၢ်နီၤ, တၢ်ဂ့ၢ်တၢ်ကျိၤဒီးကအိၣ်ဝဲခံပတီၢ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤ ကမၤသးဒ်လဲၣ်လဲၤသးဒ်လဲၣ်ဒီး ယဆိကမိၣ်ဒီပုၢ်ဒီဝဲၢ်ဒီးကတယာ်ဝဲကဘၣ်လီၤ လၢတၢ်ကစီၣ်ပူၤအါတက့ၢ်ပာ်လီၤ. တၢ်ဂ့ၢ်အံၤဘၣ်ထွဲဘၣ်ဃးဝဲဒၣ်ဒီးခဲအံၤ ပသ့ၣ်ညါလၢ BGF တကပၤ က့ၤတ့အါထီၣ်ဝဲဒၣ် ကြားဖြတ် တၢ်မၤလီၢ်ကဲထီၣ်ဝဲဂ့ၤဂ့ၤဘၣ်ဘၣ်ဒီဒူၣ်ဒီထၢလံနီၤ. ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်နီၤ ပသ့ၣ်ညါလၢ BGF ဟီၣ်ကဝီၤခံနီၤ အသုးဂ့ၢ်ဝီခိၣ်လၢပသ့ၣ်ညါဝဲတ့ၢ်ဝ့မ့ၢ်နီၤ လၢအဝဲအဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် လၢပသ့ၣ်ညါလၢ KNU အဝဲဖၣ်ကီၢ်ရ့ၣ်တကပၤ လၢအမ့ၢ်ဝဲတနံၤဆါကီၢ်ဆၣ်လၢအအိၣ်သူၣ်လီၤသးလၢကသ့ၣ်ကတံၤသဝီ ဒီးဖါကျူသဝီဟီၣ်ကဝီၤအဆၢဖဲန့ၣ် တၢ်တ့ထီၣ်ဝဲဒၣ် ကြားဖြတ် တၢ်မၤလီၢ်ဝံၤဝဲတနီၤလံအဂ့ၢ် ဒီးတၢ်စဲးမၤသးဒ်လဲၣ် ဒီးတၢ်အိၣ်သးဒ်လဲၣ် ဒီးဖဲသ့ၣ်ကတံၤကၠိနီၤ သ့ၣ်ကတံၤကၠိ အဝဲကၠိဖိမုၣ်လၢအမၤလိတၢ်လၢတီၤထီသ့ၣ်တဖၣ်န့ၣ် ဘၣ်လဲၤမံဃုာ်ဒီးတရူးသ့ၣ်တဖၣ်အိၣ်ထီၣ်ဝဲအဂ့ၢ်အကျိၤ အိၣ်ထီၣ်အဂ့ၢ်အကျိၤလၢတၢ်ဆီၣ်သနံးအဂ့ၢ်န့ၣ် တၢ်ဂ့ၢ်တဖၣ်လဲၤသးဒ်လဲၣ် ကတဲသကိးဝဲဒၣ်တၢ်ဂ့ၢ်တခါ ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ပှၤလၢအဃ့ၢ်တၢ်ဒုးလၢဆၢကတီၢ်ခဲအံၤမ့ၢ်နီၤ တနီၤနီၤဒီးဃ့ၢ်လၢဝ့ၢ်ပူၤအိၣ် တနီၤနီၤဃ့ၢ်ထီၣ်ဝဲလၢမံၤခိၣ်သိၣ်လးအိၣ် လီၤဆီဒၣ်တၢ်လၢ KNU ဒူသထူၣ်ကီၢ်ရ့ၣ်ဖၣ်အၣ်ကီၢ်ဆၣ်အပူၤ ဟီၣ်ကဝီၤသဝီဖိလၢအလဲၤဃ့ၢ်နုာ်လီၤဝဲလၢဝ့ၢ်ဖၣ်အၣ်တကပၤ လၢလဲၤအိၣ်ကဒုဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ အဝဲပှၤနီၣ်ဂံၢ် 1000 ဘျဲၣ်န့ၣ် မ့ၢ်တဟ့ၣ်လီၤအမံၤလၢ အမ့ၢ်ဝဲဒၣ်သုးမီၤစိရိၤတၢ်ဃုထၢဘျီဝဲပၣ်ဃုာ်ပၣ်ဂီၢ်ဘၣ်န့ၣ် သုးမီၤစိရိၤတကပၤတဟ့ၣ်ဝဲဒၣ်တၢ်တိစၢၤမၤစၢၤဘၣ်အဂ့ၢ်တၢ်ဂ့ၢ်တခါန့ၣ်လီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဟဲသးဒ်အံၤမ့ၢ်နီၤ. တီနီၢ်ကစၢၢ်ခီၣ်ထံး BGF တ့ထီၣ်ကဒါ ကြားဖြတ် တၢ်မၤလီၢ်သ့ၣ်တဖၣ်ဝံၤဝဲတနီၤလံနီၤ တဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဒူသထူၣ်ကီၢ်ရ့ၣ်ဒီးဖၣ်အၣ်ကီၢ်ရ့ၣ် မ့ၢ်နီၤ ပမ့ၢ်တဲန့ၣ်လၢအမ့ၢ်ဝဲဒၣ် ရၤမတံအဝ့ၢ်မုၢ်နုာ်ကလံၤစိးတကပၤန့ၣ်နီၤ ဟီၣ်ကဝီၤဖဲအမ့ၢ်ဝဲတီနီၢ်ကစၢၢ်ခီၣ်ထံးလီၤဆီဒၣ်တၢ် တနံၤဆါကီၢ်ဆၣ်တၢ်လီၢ်လၢအမ့ၢ်ဝဲဒၣ် သ့ၣ်ကတံၤသဝီဒီး သ့ၣ်ကတံၤသဝီဒီး အဝဲဒၣ်ဖါကျူသဝီ တီနီၢ်ကစၢၢ်ခီၣ်ထံးဟီၣ်ကဝီၤသ့ၣ်တဖၣ်န့ၣ် BGF တဖၣ်ဂုာ်ကျဲးစၢးစးထီၣ်တ့ထီၣ်အါထီၣ်ဝဲဒၣ် ကြားဖြတ် တၢ်မၤလီၢ်တဖၣ်န့ၣ်လီၤ. တကတီၢ်ဃီနီၤ တခီခါခဲခဲအံၤန့ၣ် ဆၢကတီၢ်ဖဲ KK Park ဒီး ရွှေကုက္ကို ကြားဖြတ် အလီၢ် တၢ်တရူးသထ့ဒီး ကြားဖြတ် ပှၤလၢအရ့ဒိၣ်ဒီးဃဲသဲမုၣ်သ့ၣ်တဖၣ်န့ၣ် BGF သုးခိၣ်လၢအမ့ၢ်ဝဲ မောင်ချစ်သူ ဒီး သုးမီၤစိရိၤကတဲာ်ကတီၤ သုးသဒၢပာ်ဝဲ အသ့ၣ်အတၢ်လီၢ်တၢ်ကျဲသ့ၣ်တဖၣ်လၢ BGF သုးခိၣ်တ့ၢ်ဝ့အတၢ်လီၢ်ဟီၣ်ကဝီၤပူၤန့ၣ် တၢ်သ့ၣ်ညါဝဲဒၣ်လံန့ၣ်လီၤ. ဆၢကတီၢ်ဖဲထံဂုၤကီၢ်ဂၤ ဒီးထံကီၢ်သ့ၣ်တဖၣ်လၢအါထီၣ်ကိာ်ပူၤလၢကဆီၣ်သနံးဝဲ လီၤဆီဒၣ်တၢ်အမဲရကၤတရူးသ့ၣ်တဖၣ်လၢတဲဝဲလၢကဒုးဝဲဒၣ် ကြားဖြတ် တၢ်မၤလီၢ်လၢကရှဲပျီဝဲဆၢကတီၢ်အခါဖဲန့ၣ်အခါန့ၣ် တၢ်သ့ၣ်ညါဝဲဒၣ်လၢ ကြားဖြတ် တၢ်ဂ့ၢ်အံၤအိၣ်ဖျါထီၣ်လၢဟီၣ်ခိၣ်ဒီဖျၢၣ်အဆၢကတီၢ်အခါန့ၣ် သုးမီၤစိရိၤဒီး BGF တဖၣ်စးထီၣ်ရဲၣ်ကျဲၤကတီၤဝဲသုး ကရဲၣ်ကျဲၤကတီၤဝဲဒီး ကတဲာ်ကတီၤပာ်ဝဲတၢ်ဟီၣ်ကဝီၤသ့ၣ်တဖၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်ဂ့ၢ်တဖၣ်ဝံၤကဲထီၣ်သးန့ၣ် သုးသဒၢဝဲဒၣ် ကြားဖြတ် ခိၣ်နၢ်တရူး လီၤဆီဒၣ်တၢ်တရူးမ့ၢ်ဂ့ၤ, ပှၤလၢအအိၣ်ဒီးတၢ်သ့တၢ်ဘၣ်လၢဘၣ်ဃး computer system သ့ၣ်တဖၣ်မ့ၢ်ဂ့ၤ, computer တၢ်သ့တၢ်ဘၣ် IT သ့ၣ်တဖၣ်မ့ၢ်ဂ့ၤ, ဒီးလီၤဆီဒၣ်တၢ်အဝဲသ့ၣ်သုးဝဲဒၣ်လၢ မြဝတီ ဝ့ၢ်ကလံၤစိး ဒီးလီၤဆီဒၣ်တၢ် မြဝတီ ဝ့ၢ်ကလံၤစိး KNU ဖၣ်အၣ်ကီၢ်ရ့ၣ် ဟီၣ်ကဝီၤပူၤ လၢအမ့ၢ်ဝဲ BGF ဟီၣ်ကဝီၤခံ သုးဂ့ၢ်ဝီခိၣ်တ့ၢ်ဝ့ အတၢ်လီၢ်တၢ်ကျဲသ့ၣ်တဖၣ်လၢအမ့ၢ်ဝဲဒၣ် သုးမီၤစိရိၤ BGF တဖၣ်ပာ် ကလီၤမၤပၠး မၤဟးဂီၤဝဲဒၣ် အဝဲဒၣ်ဖဲကီၢ်ဆၢဟီၣ်ကဝီၤတၢ်လီၢ်သ့ၣ်တဖၣ် ဖဲ ကြားဖြတ် တၢ်တ့ထီၣ်သ့ၣ်တဖၣ်န့ၣ် ပာ်ကလီၤမၤပိၢ်ထီၣ်ဝဲမၤဒၢၣ်ဝဲဒ်သိးလၢတခီတဝၢ်ဒီးယိၤကီၢ်လၢပှၤထံၣ် ကဖျါကဆှဲဝဲဝံၤလီၢ်ခံန့ၣ် ဘၣ်ဃးလၢပှၤလၢအရ့ဒိၣ်သ့ၣ်တဖၣ်န့ၣ် အသ့ၣ်ဆၢသဒၢဝဲဒၣ်ဆူတၢ်လီၢ်လၢ ရဲၣ်သဲကတီၤပာ်ဝဲဒၣ်ဝံၤဖးယံာ်လံန့ၣ်လီၤ. ဒီးတချုးဒံးလၢ ရွှေကုက္ကို ကြားဖြတ် တၢ်ဂ့ၢ်ဒံးဘၣ်အခါန့ၣ် BGF နိုင်မောင်ဇော် န့ၣ် တဲဝဲဒၣ် စံးဝဲဒၣ်လၢသတူၢ်ကလာ်ပူၤ ကိးဝဲဒၣ်ယိၤတၢ်ကစီၣ်သ့ၣ်တဖၣ်လၢ တဲဝဲဒၣ်လၢကမၤဟးဂီၤဝဲဒၣ် ဘၣ်ဃးဒီး ကြားဖြတ် တၢ်မၤလီၢ်သ့ၣ်တဖၣ်လၢကီၢ်ဆၢလၢကရှဲပျီဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် ပှၤလၢအဂဲၤထံရူၢ်ကီၢ်သဲးမ့ၢ်ဂ့ၤ ပှၤလၢတယာ်တၢ်သ့ၣ်တဖၣ်န့ၣ် အဝဲခီပညီသံသယအိၣ်ထီၣ်တဘျီဃီလီၤမ့ၢ်နီၤ. ဒီးပှၤတဂၤ နီၢ်ကလဲၣ် တၢ်ခံသၢလၢကမၤ ကြားဖြတ် လီၤ ကရှဲပျီလီၤန့ၣ် ပှၤတယာ်ဝဲဘၣ်လီၤမ့ၢ်နီၤ. တၢ်အိၣ်သးဒုးကလဲၤသးတမံၤမံၤလံ. ဒီးဖဲန့ၣ်အခါန့ၣ် အဝဲန့ၣ် အဝဲသ့ၣ်ရဲၣ်ကျဲၤပာ်ဝဲတၢ်ဝံၤလၢာ်လံနီၤ ကတဲာ်ကတီၤပာ်ဝဲဒၣ်လၢဆၢသဒၢဝဲဒၣ် ကြားဖြတ် ခိၣ်နၢ်ဒိၣ်ထီသ့ၣ်တဖၣ်ဒီးပှၤသ့ၣ်တဖၣ်ဝံၤမးဒီးစးထီၣ်ဝဲဒၣ်တၢ်ရဲၣ်တၢ်ကျဲၤ လၢမၤအိၣ်အသးဒီးမၤဖျါဝဲဒၣ်လၢ social media ပူၤန့ၣ်လီၤ. ဒ်သိးမၤပူၤအခိၣ်န့ၣ်မ့ၢ်နီၤ. ဒီးတကပၤတခီန့ၣ် ဖဲန့ၣ်အခါန့ၣ် နိုင်မောင်ဇော် တဲဝဲဒၣ်လၢ အဝဲသ့ၣ်ခိၣ်နၢ်ဘၣ်ဃးလၢ BGF ခိၣ်နၢ်ဒိၣ်ထီသ့ၣ်တဖၣ်တချုးတဒါဘၣ်, ဘၣ်တ့ကျဲဘၣ်မၤဘူၣ်တၢ် တဲဝဲဒၣ်မ့ၢ်နီၤ, ဘၣ်လဲၤတၢ်က့ၤတၢ်အိၣ်အဃိန့ၣ် အဝဲသ့ၣ်အးလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ နံၣ်မီၤစီၤ အစုပူၤ လၢကဘၣ်အံးထွဲကွၢ်ထွဲဝဲဘၣ်ရှဲဝဲ ကြားဖြတ် တၢ်ဂ့ၢ်လီၤ. တၢ်နာ်နီၢ်တခီန့ၣ် ဖဲလါ November တဲဝဲဒၣ်မ့ၢ်နီၤ လါ November စးထီၣ် 2025 နံၣ်န့ၣ် BGF သုးခိၣ် မောင်ချစ်သူ တ့ဝ့မီၢ်သိးသ့ၣ်တဖၣ်န့ၣ် လဲၤတ့ထီၣ်ခူသူၣ်ဝဲဒၣ် ကြားဖြတ် တၢ်မၤလီၢ်သ့ၣ်တဖၣ်ဒီးဟးတ့ဝဲဒၣ်ကျဲ သူၣ်ထီၣ်ဘှီထီၣ်ဝဲတၢ်သူၣ်ထီၣ်သ့ၣ်တဖၣ်တကးဘၣ် ယၤရၤယၤဆံးဝဲဒၣ်နီၤ ကွဲစ့ၢ်ကီးဝဲဒီးသီခါတူာ်သီခါဘျၣ်သ့ၣ်တဖၣ်တနီၤဝံၤ မၤဂ့ၤမၤဝါဝဲဒၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်လၢတ့ထီၣ်ဝဲဒၣ် ကြားဖြတ် ဃဲသဲယိၣ်သ့ၣ်တဖၣ်လၢ သ့ၣ်ကတ့ဒီး အဝဲဒၣ်ဖးကျူသဝီ ဟီၣ်ကဝီၤတၢ်လီၢ်သ့ၣ်တဖၣ်တီနီၤကဆှၢခီၣ်ထံးအါအဂီၢ်န့ၣ်လီၤ. ဆၢကတီၢ်ခဲအံၤပှၤလၢအဘၣ်ဟံးမူဒါလၢ ကြားဖြတ် တၢ်တ့ထီၣ်ဝဲတၢ်သူၣ်ထီၣ်သီအံၤန့ၣ်မ့ၢ်ဝဲဒၣ် BGF သုးခိၣ်တ့ဝ့ဒီး ခါလၢကဟဲဖဲသ့ၣ်ကတ့တီၤထီ န့ၣ် ဖဲသ့ၣ်ကတ့တီၤထီကၠိလၢ တ့ဝ့သူၣ်ထီၣ်ပာ်ဝဲဒၣ်အံၤန့ၣ် ကၠိဖိလၢအဖျိထီၣ်သ့ၣ်တဖၣ်န့ၣ် ကဘၣ်နုာ်လီၤမၤတၢ်လၢ ကြားဖြတ် တၢ်မၤလီၢ် ကဘၣ်ဟံးမူဒါဒ် ပှၤကူၣ်ဘၣ်ကူၣ်သ့အသိးန့ၣ် တၢ်သ့ၣ်ညါဝဲစ့ၢ်ကီးန့ၣ်လီၤ. ခီပညီဖဲအဝဲသ့ၣ်တ့ထီၣ်ဝဲတၢ်သူၣ်ထီၣ်ဘှီထီၣ်အခါန့ၣ် သုကထံၣ်လီၤမ့ၢ်နီၤ မောင်ချစ်သူ လဲၤကိးဝဲဒၣ်ဒီးသီမုၣ်သီခါတနီၤ သီမုၣ်သီခါတမ့ၢ်လၢသီခါလၢ အလုၢ်အပှ့ၤအိၣ်ဘၣ်ပၣ်န့ၣ်ဘၣ်မ့ၢ်နီၤ သီခါလၢပတီၢ်ထီမၤလိဘၣ်တၢ်လၢ န့ၢ်စဲးဘၣ်သံလၣ် သိဘၣ်သံလၣ် ငါဘၣ်သံလၣ်အိၣ်ဒီဒူၣ်လီၤ. သနာ်က့ မောင်ချစ်သူ ပၢဝဲသီခါတဖၣ်န့ၣ် အိၣ်လၢအဝဲ မောင်ချစ်သူ လုၢ်အီၣ်ဝဲဒၣ်ဒူၣ်န့ၣ်မ့ၢ်နီၤ လဲၤကိးဝဲဒၣ်တဖၣ်န့ၣ်ဒီး မၤဒ်သိးမၤဂ့ၤမၤဝါသးလၢပှၤကမျၢၢ်ကထံၣ်ဝဲလၢဟးတ့ထီၣ်ဃိၣ်တ့ထီၣ်ဝၣ်ဒ်တဘၣ်ဆၣ်သနာ်က့န့ၣ် လဲၤယၤရၤယၤဆံးဝဲအတ့ထီၣ်ဝဲဒၣ် ကြားဖြတ် တၢ်မၤလီၢ်သ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်ဝဲန့ၣ် ဒီးဒ်န့ၣ်အသိးစ့ၢ်ကီး သုးမီၤစိရိၤနာ်က့ တၢ်ဘူၣ်တၢ်ဘါခိၣ်နၢ်လၢအပၢဝဲန့ၣ်တဖၣ်လီၤ အဝဲ ဟးပျၢ်လၢပှၤမဲာ်ညါလီၤ. မ့မ့ၢ်လၢ ပၢဝဲမ့ၢ်တန့ၢ်ဘၣ် မ့မ့ၢ်တၢ်ဘူၣ်တၢ်ဘါခိၣ်နၢ်လီၤတံၢ်ဘၣ်န့ၣ် အဝဲလၤဝဲမၤဝဲဖဲကဘၣ်သးမၤဝဲလီၤမ့ၢ်နီၤ. အဃိန့ၣ် အဝဲသ့ၣ်ညါလီၤမ့ၢ်နီၤ တၢ်အိၣ်သးခဲအံၤန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် တဲဝဲဒၣ်မ့ၢ်နီၤ သ့ၣ်ကတ့ကၠိန့ၣ် လၢအပူၤကွံာ်န့ၣ် တၢ်အိးထီၣ်ဝဲလၢတၢ်တဲဝဲဒၣ်လၢပှၤမ့ၢ်ဖျိထီၣ်ပတီၢ်ထီလၢကမၤလိဝဲဒၣ်ကဒီးစဲးဘၣ်လၢ GED ပတီၢ်လၢအမဲရကၤမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒီးတၢ်တီၤလၢကမၢဝဲဒၣ်ကၠိဖိသ့ၣ်တဖၣ်န့ၣ် ကဘၣ်ဟံးက့ၤမူဒါလၢကဘၣ်မၤတၢ်ဖဲ ကြားဖြတ် ဒ်သိးလၢမ့ၢ်ဖျိထီၣ်ကၠိဒီးတီၤမ့ၢ်ထီကဲ မ့ၢ်သ့ထီၣ်ကလီၤဝါတကဲန့ၣ်မ့ၢ်ဒီးလံၣ်ဒၣ်မ့ၢ်သ့ဒီးကဘၣ်လံၣ်ဒၣ်ဖဲန့ၣ်န့ၣ်လီၤ. ဒီးတကးဘၣ်အမဲာ်ညါန့ၣ် ဆၢကတီၢ်ခဲအံၤ ပှၤလၢ ဘၣ်ဟံးမူဒါလၢ ကြားဖြတ် တၢ်တ့ထီၣ်သူၣ်ထီၣ်န့ၣ် မ့ၢ်ဝဲဒၣ် BGF ဟီၣ်ကဝီၤခံ တ့ဝ့တကပၤ လၢရဲၣ်ကျဲၤဝဲဒၣ်လၢအသုးတၢ်လီၢ်ဟီၣ်ကဝီၤပူၤန့ၣ်လီၤ တဲဝဲဒၣ်. ဒီးဒ်န့ၣ်အသိးစ့ၢ်ကီး တဲဒၣ်မ့ၢ်နီၤ ဖဲ အဝဲ BGF န့ၣ် ဆီၣ်သနံးဝဲဒၣ်မ့ၢ်နီၤ ဆီၣ်သနံးဝဲကၠိဖိသ့ၣ်တဖၣ်အိၣ်ဝဲဒၣ်ဒ်န့ၣ် ဒီးတကးဘၣ်အမဲာ်ညါန့ၣ် မ့ၢ်လဲၣ်ပၣ် ခံခ့ဖၣ် ရွှေကုက္ကို ဟီၣ်ကဝီၤတရူး ကြားဖြတ် လၢအဒိၣ်ခိၣ်နၢ်လၢအဒိၣ်သ့ၣ်တဖၣ်ဒီးပှၤလၢဘၣ်ထွဲနီၤ ဒ်သိးမဟါကပသ့ၣ်ညါလၢဘူးသခွါသ့ၣ်တဖၣ် ပှၤလၢအစံၣ်ဖျိးပူၤသ့ၣ်တဖၣ်အံၤန့ၣ် တၢ်သ့ၣ်ညါဝဲလၢ စံၣ်ကီးဒီးတရူးခိၣ်နၢ်သ့ၣ်တဖၣ် အဝဲသ့ၣ်လဲၤအိၣ်ကဒုဝဲဒၣ်ဖဲ အဝဲ BGF တ့ဝ့ပာ်ဃာ်ဝဲတၢ်လီၢ်န့ၣ်လီၤ. ဆၢကတီၢ်ခဲအံၤ ကရီတ့ထီၣ်ဝဲတၢ်သူၣ်ထီၣ်တဖၣ်ဒိၣ်ဒိၣ်မုၢ်မုၢ်လီၤ. BGF ဟဲ BGF BGF ဟံးဝဲဒၣ်တၢ်ဘံၣ်တၢ်ဘၢဝးဝး ဒီးတဟ့ၣ်ဝဲတၢ်ခွဲးလၢပှၤလၢဟီၣ်ကဝီၤတၢ်လီၢ်အဂၤ လၢတမ့ၢ်ဖဲန့ၣ်ဘၣ်သ့ၣ်တဖၣ်လဲၤနုာ်လီၤက့ၤထီၣ်စ့ၢ်ကီးဘၣ်. စးထီၣ်ဘှီထီၣ်ဝဲ တ့ထီၣ်ဝဲဒၣ်လီၤဆီဒၣ်တၢ်လၢအတၢ်လၢအဝံၤန့ၣ် ထံဒၢမ့ၢ်ဂ့ၤ မ့ၣ်အူတၢၢ် မ့ၣ်အူတၢၢ်ဒ်သိးမ့ၣ်အူပျံၤကျဲသ့ၣ်တဖၣ်တနီၤဒုးဝံၤဝဲ ဒီးတၢ်သူၣ်ထီၣ်တနီၤန့ၣ် တ့ထီၣ်ဝဲဒၣ်ဝံၤစ့ၢ်ကီးအိၣ်ဝဲဒၣ်. ဒီးဆၢကတီၢ်ခဲအံၤန့ၣ် သ့ၣ်ကတ့သဝီဒီးဖးကျူသဝီ တၢ်တ့ထီၣ်ဝဲဒၣ် ကြားဖြတ် တၢ်သူၣ်ထီၣ်န့ၣ် ဝံၤဝဲ ခဲလၢာ်ဘူးကဝံၤဃၣ်ဃၣ်န့ၣ် အဖျၢၣ် 20 လံ. ဒီးတၢ်သူၣ်ထီၣ်သ့ၣ်တဖၣ်အံၤန့ၣ် တၢ်တ့ဝဲလၢဒီနံၤဒီနၤလီၤ. ခဲလၢာ်န့ၣ် တၢ်တီလီၤဝဲဒၣ်လၢ တၢ်ကတ့ဝဲဒီးတၢ်ထိၣ်လီၤဒွးလီၤဝဲတၢ်လီၢ်တၢ်ကျဲကအိၣ်ဝဲဒၣ်အဖျၢၣ် 60 ဃၣ်ဃၣ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ် ပှၤတ့ထီၣ်ဘှီထီၣ်တၢ်တဖၣ်န့ၣ် မ့ၢ်ဝဲဒၣ်အါတက့ၢ်န့ၣ် ပှၤတရူးသ့ၣ်တဖၣ်လီၤ. ပှၤလၢ ကြားဖြတ် ကရၢၢ်လၢတၢ်လီၢ်အဂၤဟဲက့ၤအိၣ်ဖှိၣ်ဖဲန့ၣ်သ့ၣ်တဖၣ်လီၤ. ဒီးမ့ၢ်စ့ၢ်ကီးဝဲဒၣ်ပှၤပယီၤဖိလၢ အအိၣ်မၤတၢ်လၢ ကြားဖြတ် သ့ၣ်တဖၣ်န့ၣ်လီၤ. BGF ဒီး BGF သုးဖိတနီၤ လဲၤမၤစၢၤဝဲသ့ၣ် ဒီးတကးဒံးဘၣ်အမဲာ်ညါ ကၠိလၢသ့ၣ်ကတ့ကၠိဖိတနီၤ ဘၣ်လဲၤမၤစၢၤဝဲဒၣ်အိၣ်ဝဲဒၣ်လီၤ. ဒီးမ့မ့ၢ်လၢတဲဝဲဒၣ်မ့ၢ်နီၤ ကၠိဖိလၢမၤလိတၢ်လၢတီၤ 10 ဆူတီၤ 10 ဒီး 12 တီၤသ့ၣ်တဖၣ်နီၤ လီၤဆီဒၣ်တၢ် ကၠိဖိမုၣ် 16 နံၣ်ဆူဖီခိၣ်တနီၤန့ၣ် BGF မၢဆူၣ်စ့ၢ်ကီးလၢကဘၣ်လဲၤမၤမံဃုာ်ဒီးတရူးသထ့သ့ၣ်တဖၣ်အိၣ်ဝဲဒၣ်အဂ့ၢ် ဟီၣ်ကဝီၤကၠိဖိမိၢ်ပၢ်လၢတအဲၣ်ဒိးပာ်ဖျါမံၤဘၣ်တပၤ စံးဝဲအသိးသ့ၣ်ညါဘၣ်န့ၣ်လီၤ. ဒီးပှၤဆီၣ်သနံးဝဲဒ်န့ၣ်အိၣ်ဝဲဒၣ်မ့ၢ်နီၤ တနီၤနီၤဒီးမၤလိတၢ်ဒီးဆိကမိၣ်ကဟဲပာ်ဖှိၣ်လၢကၠိဒီးတလၢာ်ဘူၣ်လၢာ်စ့ဘၣ်ဒ်န့ၣ်မ့ၢ်နီၤ အဝဲန့ၣ်ပှၤမၤတၢ်ဖိလံၤယဲန့ၣ်အိၣ်လီၤ. စးထီၣ်ဖဲ ခံခ့ဖၣ် ရွှေကုက္ကို တၢ်ဂ့ၢ်အံၤ ဖျါထီၣ်ဝံၤတၢ်ဂ့ၢ်တၢ်ကျိၤစးထီၣ်သး ဆၢကတီၢ်ဖဲလါ November 1 သီ 2025 နံၣ်န့ၣ် တၢ်သ့ၣ်ညါဖဲန့ၣ်အခါန့ၣ် BGF တဖၣ် ဟဲက့ၤတီၢ်ဝဲဒၣ်တရူးသ့ၣ်တဖၣ်လၢတီနီၢ်ကစၢၢ်ကျဲဝံၤ ဟဲက့ၤပာ်ဝဲဒၣ်ဖဲဖးကျူ အဝဲဘိးတ့ဝ့သုးတၢ်လီၢ်ဟီၣ်ကဝီၤဝံၤ ဒီးတၢ်သ့ၣ်ညါဝဲဒၣ်ဖဲ လါ November 6 သီ 2025 အနံၤန့ၣ် အဝဲသ့ၣ်စးထီၣ်တ့ထီၣ်ဝဲဒၣ် ကၠၢဖၠးတၢ်လီၢ်သ့ၣ်တဖၣ် လၢဖါကျူဒီးသ့ၣ်ကတ့ၤ အဘၢၣ်စၢၤတီၢ်နီၣ်ကစၢၢ်ခီၣ်ထံးတၢ်လီၢ်သ့ၣ်တဖၣ်လီၤ. တ့ထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. တုၤဆၢကတီၢ်ခဲအံၤဒုး တၢ်သူၣ်ထီၣ်တနီၤဒုးဝံၤဝဲလံလီၤ. တၢ်သူၣ်ထီၣ်တနီၤဒုးခဲအံၤဒုး မ့ၣ်အူဖးဆါ electric သ့ၣ်တဖၣ်မ့ၢ်နီၤ ဒီး internet သ့ၣ်တဖၣ်တလၢတလီဝဲခဲလၢာ်ဘၣ်. ဘၣ်ဆၣ်သနာ်က့ လၢတၢ်သ့အိၣ်ဒီးအဝဲသ့ၣ် အဝဲသ့ၣ်ထုးထီၣ်ဝဲနီၤ သူဝဲဒၣ်စဲး မ့ၣ်အူစဲးသ့ၣ်တဖၣ်ဒီး internet တနီၤလၢဃုန့ၢ်ဝဲဘျၣ်န့ၢ်ဝဲန့ၣ်တနီၤန့ၣ် အီၤဒုးစဲးလဲၤတရံးဝဲဒၣ် ကၠၢဖၠးတၢ်မၤမၤဝဲဒၣ်ကဒီးလံန့ၣ်လီၤ. တၢ်သူၣ်ထီၣ်ဝံၤတနီၤအပူၤ တၢ်ပျဲလီၤဝဲဒၣ်လီမ့ၣ်စ့ၢ်ကီးဝံၤစ့ၢ်ကီးလီၤ. ဒီးဖဲန့ၣ်အိၣ်စ့ၢ်ကီးဒီး KTV လၢအဝံၤန့ၣ်အိၣ်သၢဖျၢၣ်လီၤ. BGF တ့ၢ်ဝ့အပှၤသ့ၣ်တဖၣ်န့ၣ် လဲၤမၤမုာ်မၤပျီၢ်အသး ဒီးလဲၤမံဃုာ်အီၣ်ဃုာ်ဝဲဒီးတရူးဃဲသဲလၢတၢ်ဟဲက့ၤကိးလၢကီၢ်ဆၢသ့ၣ်တဖၣ်န့ၣ်အိၣ်ဝဲလီၤ. ဒီးဒ်န့ၣ်အသိးစ့ၢ်ကီး တၢ်သ့ၣ်ညါဝဲဒၣ်လၢ ကအိၣ်ဝဲဒၣ် အဝဲ တၢ်သ့ၣ်ညါဝဲဒၣ်လၢကၠိဖိတဖၣ်န့ၣ် ကအိၣ်ဝဲဒၣ်နီၤ ပိာ်မုၣ်သ့ၣ်တဖၣ်ဒ်န့ၣ် လၢအဂၤ 25 ဂၤတုၤလၢ 30 ဃၣ်ဃၣ် 16 နံၣ်တုၤ 19 နံၣ်အဘၢၣ်စၢၤသ့ၣ်တဖၣ်န့ၣ် လၢကဘၣ်လဲၤမၤမုာ်မၤပျီၢ်သးဒီးတရူးသထ့သ့ၣ်တဖၣ်ဒီးသုးမီၤစိရိၤအပှၤဘၣ်ဒါသ့ၣ်တဖၣ်န့ၣ် အိၣ်ဝဲအဂ့ၢ်န့ၣ် ဟီၣ်ကဝီၤသဝီဖိသ့ၣ်တဖၣ်စံးဝဲလီၤ. တၢ်သူၣ်ထီၣ်ဘှီထီၣ်တၢ်ဖိတၢ်လံၤသ့ၣ်တဖၣ်န့ၣ် တဟဲလၢကၠီၣ်တဲၣ်ကီၢ်တပၤဘၣ်. ဘၣ်ဃးဒီးဘံလၢမ့ၤ တၢ်ဖိတၢ်လံၤလၢတၢ်သူၣ်ထီၣ်ဝဲဟံၣ်တၢးဃီတၢးဒ်န့ၣ် တၢ်န့ၢ်ဝဲတၢ်ပျဲလၢသုးမီၤစိရိၤဆှၢန့ၢ်အဝဲသ့ၣ်လၢဝ့ၢ်ဖးအၣ်တကပၤန့ၣ်လီၤ. ဟီၣ်ကဝီၤတၢ်လီၢ်တ့ထီၣ်ဝဲ ကၠၢဖၠးတၢ်မၤလီၢ် လၢမၠၣ်ဝတံၤဝ့ၢ်မုၢ်နုာ်ကလံၤစိး တီနီၣ်ကစၢၢ်ခီၣ်ထံးဖါကျူသဝီ ဟီၣ်ကဝီၤဖဲ BGF ဟီၣ်ကဝီၤခံပူၤတ့ဝ့သုးတၢ်သိၣ်လိအကၠိန့ၣ် ဖဲန့ၣ်န့ၣ် ဖဲတၢ်သူၣ်ထီၣ်တဝံၤဒံးဘၣ်ဆၢကတီၢ်ခါန့ၣ် ပှၤက့ၤပာ်ဝဲဒၣ်တရူးသ့ၣ်တဖၣ် ကၠၢဖၠးပှၤသ့ၣ်တဖၣ်ဖဲန့ၣ်တနီၤ ဝံၤဒီးလၢခံန့ၣ် ဘၣ်တၢ်ပာ်ဝဲဒၣ်ဖဲ ဖါကျူ BGF သုးတၢ်သိၣ်လိကၠိအကရၢၢ် အဝဲတၢ်ဒုးဃာ်အကပၤ ခီပညီ ဆိးမ့ၢ်နီၤ ဆိးအခါန့ၣ် တၢ်ရိၣ်လီၤက့ၤဝဲဒၣ်ဒီးတၢ်တ့ထီၣ်စ့ၢ်ကီးဝဲ ခီပညီတစိၢ်တလီၢ် တၢ်မၤဝဲ KTV ဒီးတၢ်မၤဝဲတၢ်တၤကျိၣ်တၤစ့အလီၢ်ဖဲန့ၣ်အိၣ်စ့ၢ်ကီးဝဲလီၤ. ဒီးခဲအံၤဟီဒုန့ၣ် အဝဲတၢ်သ့ထီၣ်စ့ၢ်ကီးဝဲတၢ်သူၣ်ထီၣ်တနီၤဝံၤလံဒီး တရူးတနီၤက့ၤလဲၤအိၣ်ဝဲလၢတၢ်သူၣ်ထီၣ်အပူၤအိၣ်ဝဲလံန့ၣ်လီၤ. ဒီးသ့ၣ်ကတ့ၤ တၢ်သ့ၣ်ညါဝဲဒၣ်လၢသ့ၣ်ကတ့ၤ BGF တ့ဝ့ အဝဲ BGF သုးခိၣ်တ့ဝ့လၢအဟံးမူဒါဖဲသ့ၣ်ကတ့ၤ ဒီး BGF သုးခိၣ်နၢမီၤစီၤ ဒီးမီၢ်သိးဆံသူးအပှၤသ့ၣ်တဖၣ်န့ၣ် ခဲအံၤန့ၣ် ဆှၢထီၣ်ဆှၢလီၤဝဲဒၣ် ကၠၢဖၠးအပှၤသ့ၣ်တဖၣ်လၢကီၢ်ပယီၤပူၤဒီတဘ့ၣ်လီၤ. လီၤဆီဒၣ်တၢ်ဝ့ၢ်တကူၣ် မါဒလ့ ဒီးယိၤဒိၣ်ကီၢ်စဲၣ်ကလံၤစိးတကပၤ လီၤကၣ် ဒီးကိးကၣ်ဟီၣ်ကဝီၤသ့ၣ်တဖၣ်လီၤ. ဒီးခဲခဲအံၤန့ၣ် အဝဲသ့ၣ်ဆှၢဝဲဒၣ်ပှၤသ့ၣ်တဖၣ်န့ၣ် တနီၤနီၤန့ၣ် ဆှၢဝဲတရူးလၢက့ၤလၢန့ၣ်ဝံၤ ဟဲက့ၤတီၣ်ကဒါဝဲတရူးလၢန့ၣ်တကပၤအိၣ်စ့ၢ်ကီးလီၤ. လၢတၢ်ဘၣ်စၢၤန့ၣ် အဝဲသ့ၣ်ဟံးဝဲ commission လၢတၢ်ဆှၢထီၣ်ဆှၢလီၤလုၢ်ပှ့ၤသ့ၣ်တဖၣ်မၤအီၣ်ဝဲဒ်န့ၣ်အိၣ်အသိးန့ၣ်လီၤ. တၢ်တတီၤအံၤ ဟီၣ်ကဝီၤဖိလၢတအဲၣ်ဒိးပာ်ဖျါမံၤဘၣ်ထံၣ်ဝဲဒၣ်တဲဝဲဒၣ်တရူး အဝဲတဖၣ်ဟဲနုာ်လီၤအါထီၣ်ကဒီးဖဲ အဝဲသ့ၣ်ကတ့ၤဒီဒူၣ်ဒီထၢလီၤ. ဖါကျူဟီၣ်ကဝီၤပူၤလီၤ. ခီဖျိ BGF သ့ၣ်တဖၣ်ဟဲက့ၤတီၣ်ဝဲဒီးမုၣ်ဒီးခွါ အိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်လၢကဲထီၣ်အသးလၢပသ့ၣ်ညါလၢ BGF သ့ၣ်တဖၣ်အတၢ်ဖံးတၢ်မၤအဖီခိၣ်မ့ၢ်နီၤ ဒီးအဝဲန့ၣ်လၢသ့ၣ်ကတ့ၤဒီးဖါကျူဟီၣ်ကဝီၤလၢန့ၣ်ပှၤမ့ၢ်နီၤ သနာ်က့ပှၤတဲတဘူၣ်ဝဲလၢအဝဲဒၣ် ပှၤမ့ၢ်သ့ၣ်ညါချုးဒီး ပှၤကျဲၤတၢ်လီၤမ့ၢ်နီၤ ဒ်န့ၣ်မ့ၢ်နီၤ အဝဲသ့ၣ်မၤဝဲဒၣ် လီၤဆီဒၣ်တၢ်ကၠိလၢသ့ၣ်ညါဝဲလၢကဒုးအိၣ်ထီၣ်ဝဲမတၤဒုကၠိမတၤဒုကၠိသ့ၣ်တဖၣ်ဝံၤလီၤဒ်န့ၣ် မၤဝဲဒၣ်အမံၤလၢတၢ်ကူၣ်ဘၣ်ကူၣ်သ့နီၤ ဘၣ်ဆၣ်သနာ်က့တၢ်လၢအသူဝဲဒၣ်လၢအသ့ၣ်အဂီၢ်အဂီၢ်န့ၣ် ဒုးအိၣ်ထီၣ်ဝဲကၠိဖဲန့ၣ်စ့ၢ်ကီးမ့ၢ်နီၤ ပှၤလၢတနီၤနီၤတကျၢၤက့ၤလဲၤမၤလိဘၣ်တၢ်အိၣ်ဒီဒူၣ်မ့ၢ်နီၤ ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ တၢ်လၢထံကီၢ်တဘ့ၣ်အပူၤ တၢ်ကူၣ်ဘၣ်ကူၣ်သ့အိၣ်သနာ်က့နီၤ နထီၣ်ကၠိနမၤတၢ်ဖျိဖဲလဲၣ်ဖျိဖျိ နတၢ်ခွဲးတၢ်ယာ်တၢ်သဘျ့မ့ၢ်တအိၣ်ဘၣ်န့ၣ် နမၤတဘၣ်နီတကၠိၢ်ဘၣ်ဒီပုၢ်ဝဲၢ်နီၤ နတိၢ်တဲာ်တန့ၢ်ဘၣ်မ့ၢ်နီၤ ခီပညီတိၢ်တဲာ်ကန့ၢ်နာ်က့အိၣ်ဒၣ် နဘၣ်စံၣ်ပလဲၤနသးဒီး နဘၣ်သူဝဲကျိၤကျဲလၢတဒူ နဘၣ်တန့ၢ်သးလီၤ. နထံနကီၢ်ပူၤ ကီၢ်တမုာ်ကီၢ်တယုၢ်ဒီးပှၤပၢဆူၣ်ပၢစိးနၤဒ်န့ၣ် နမၤလိတၢ်ပတီၢ်ထီဖဲလဲၣ်ထီထီဖျိဖဲလဲၣ်ဖျိဖျိ နအိၣ်လၢပှၤဖီၣ်စုကဝဲၤလၢ အမၤသကိးဒီးသုးမီၤစိရိၤလၢမၤတတၢတနါစုတီၤဖီလာ်ဒ်န့ၣ်တကလုာ်န့ၣ် နကဘၣ်သူဝဲဒၣ်အသ့ၣ်တၢ်ဖံးတၢ်မၤလၢအသ့ၣ်အဲၣ်ဒိးဝဲဒီးဒ်န့ၣ်လီၤမ့ၢ်နီၤ ခီပညီန့ၣ် ပိၢ်စၢ်ဒ်သိး အာဏာရှင်ထံကီၢ်လၢအဒိၣ်ထီ ပတဲတၢ်ဒိဒ်သိးအဝဲ နီၢ်ခိရံယါသ့ၣ်န့ၣ်မ့ၢ်နီၤ ခီပညီပှၤကူၣ်ဘၣ်ကူၣ်သ့န့ၣ် အိၣ်ဘၣ်ဆၣ်န့ၣ် ဘၣ်အိၣ်လၢသုးတၢ်ပၢတၢ်ဆှၢဖီလာ်ဒ်န့ၣ်တကလုာ်န့ၣ်မ့ၢ်နီၤ အဃိသတးဒီး တဲလီၤဝဲဒၣ်ကမၤလိဘၣ်တၢ်ကဖျိထီၣ် လၢကတုၤဝဲဒၣ်လၢဒ်သိးလၢ ကံမုၢ်ကံဒံးပတီၢ်မ့ၢ်နီၤ ကံဒံးပတီၢ်ဒီးပှၤဖျိထီၣ်ဒိၣ်မ့ၢ်ကီၢ်ချၢမ့ၢ်နီၤ အဝဲအိၣ်ဒီဒူၣ်လီၤ ဘၣ်ဆၣ်သနာ်က့န့ၣ် လၢကီၢ်ဒိၣ်ကီၢ်ထီဒုန့ၣ် တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဒီးနၤတဆံးတက့ၢ်ဒီး ပူၤကျဲအိၣ်ဝဲဒၣ်လၢနအိၣ်ဒီးတၢ်ခွဲးတၢ်ယာ်လၢနကဖံးအီၣ်မၤအီၣ်မ့ၢ်ဂ့ၤ နကလုၢ်အသးသမူခါဆူညါ အီၤဒိၣ် business သ့ၣ်အိၣ် ဘၣ်ဆၣ်ကီၢ်ဒ်န့ၣ်တကလုာ်အီၤဒုန့ၣ် လၢဒ်သိးလၢ တ့ဝ့သ့ၣ်ဒုးအိၣ်ထီၣ်ဝဲတကလုာ်အီၤဒုန့ၣ် ဖျါဒုကဖျါလၢတၢ်ကူၣ်ဘၣ်ကူၣ်သ့တနၢၣ်နီၤ ပှၤဂၤဒုတၢ်ဆိကမိၣ်ဒုမ့ၢ်ဖျိအကၠိဒု ကလဲၤမၤလိဘၣ်တၢ်ဒ်န့ၣ် ဘၣ်ဆၣ်သနာ်က့ တၢ်ပၢဆူၣ်ပၢစိးအဝဲသ့ၣ်လၢကဘၣ်မၤတၢ်လၢမီၤစိရိၤ တၢ်ဖံးတၢ်မၤဖီလာ်ကျဲဒ်လဲၣ်သးဒ်န့ၣ်လီၤ. အဃိသတးဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ်ဒ်အံၤမ့ၢ်နီၤ ကမျၢၢ်လၢအဃ့ၢ်တၢ်ဒုးလၢ ဃ့ၢ်အိၣ်ကဒု လဲၤဃ့ၢ်အိၣ်ကဒုလၢဝ့ၢ်ဖၣ်ဟီၣ်ကဝီၤပူၤသ့ၣ်တဖၣ်န့ၣ်နီၤ, မ့ၢ်တပၢနုာ်လီၤအမံၤလၢသုးမီၤစိရိၤအတၢ်ဃုထၢဘျီဝဲအံၤဘၣ်န့ၣ် တၢ်တန့ၢ်ဝဲတၢ်တိစၢၤမၤစၢၤဘၣ်န့ၣ်လီၤ. တဲဝဲဒၣ်ဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်နီၤ ဆၢကတီၢ်လၢခဲအံၤလၢတၢ်ဒုးတၢ်ယၤဆၢကတီၢ်အဃိ ဟီၣ်ကဝီၤတၢ်လီၢ်အါတီၤ ကမျၢၢ်တနီၤဖဲလါ December 12 သီ 2025 အနံၤန့ၣ် ဟီၣ်ကဝီၤသဝီလၢအမ့ၢ်ဝဲဒၣ်ကိးဒၣ်လၢ လၢကပ့ၤသဝီ လၢအအိၣ်လၢဖၣ်အၣ်တၢ်ပၢဟီၣ်ကဝီၤပူၤ ပှၤကမျၢၢ်လၢအဃ့ၢ်တၢ်ဒုးလဲၤဃ့ၢ်အိၣ်ကဒုလီၤလၢဘူးလၢဝ့ၢ်တပၤန့ၣ် ပှၤနီၣ်ဂံၢ်ကအိၣ်ဝဲလၢအဂၤ 1000 ဘျဲၣ်အံၤ အဝဲသ့ၣ်မ့ၢ်နုာ်လီၤပၣ်ဃုာ်ပၣ်ဂီၢ်လၢသုးမီၤစိရိၤ တၢ်ဃုထၢဒီးထၢနုာ်လီၤအမံၤအသၣ်လၢသုးမီၤစိရိၤတၢ်ဃုထၢန့ၣ် တၢ်ကဟ့ၣ်အဝဲသ့ၣ်တၢ်တိစၢၤမၤစၢၤဒီး ကျိၣ်စ့တဖၣ်ဒီးပှၤလၢမ့ၢ်တဘၣ်သးဘၣ်န့ၣ် တၢ်တဟ့ၣ်ဝဲတၢ်တိစၢၤမၤစၢၤဘၣ်အဂ့ၢ်န့ၣ် ဟီၣ်ကဝီၤသဝီဖိလၢ အဝဲ ဟီၣ်ကဝီၤသဝီဖိသ့ၣ်တဖၣ်န့ၣ် တဲဝဲအသိးသ့ၣ်ညါဘၣ်န့ၣ်လီၤ. ဆၢကတီၢ်ခဲအံၤပှၤဟံးမူဒါဖဲန့ၣ် လၢအကွၢ်ထွဲပှၤဘၣ်ကီဘၣ်ခဲတစံးတက့ၢ် လၢအအိၣ်လၢသုးမီၤစိရိၤစုတီၤအဖီလာ် ဒူသဝီခိၣ်နၢ်သ့ၣ်တဖၣ်လၢအမံၤမ့ၢ်ဝဲဒၣ် ကိးဒၣ်သ့ဝ့ဒီး စးယ့အီၤ ကိးဒၣ်လၢ သ့ဝ့ဒီးစးယ့အီၤသ့ၣ်တဖၣ်အံၤမ့ၢ်ပှၤလၢ ဟံးဝဲမူဒါလၢ စယ့ပတီၢ် ဒီးစရီပတီၢ်သ့ၣ်တဖၣ်လၢ အဝဲ တၢ်မၤနီၣ်မၤဃါဝဲဒၣ်ပှၤမံၤပှၤသၣ်သ့ၣ်တဖၣ်လီၤ. ပှၤဘၣ်ကီဘၣ်ခဲသ့ၣ်တဖၣ်အံၤစံးဝဲလၢအပူၤကွံာ်န့ၣ် ဘၣ်ဃးဒီးပှၤလဲၤဃ့ၢ်အိၣ်ကဒုလၢ ဝ့ၢ်ပူၤတကပၤန့ၣ် သုးမီၤစိရိၤန့ၣ် ဟ့ၣ်ဒုးစ့ၢ်ကီးတၢ်မၤစၢၤအိၣ်ဝဲတစံးတက့ၢ်လီၤ. ဒီး လၢတၢ်အိၣ်ကဒုအလီၢ်တၢ်ခွဲးတၢ်ယာ်စ့ၢ်ကီးန့ၣ် ပျဲန့ၢ်ဝဲအိၣ်လီၤ. ဒီးပှၤလၢအအိၣ်ဒီးလီၤဆီဒၣ်တၢ်ကဘၣ်မ့ၢ်ပှၤလၢအအိၣ်ဒီး ကီၢ်ပယီၤမၢ်ပိာ်တ့ၢ်သ့ၣ်တဖၣ်မးလီၤ. သုးမီၤစိရိၤပာ်ပနီၣ်ဝဲလၢအမ့ၢ်ပှၤဃ့ၢ်အိၣ်ကဒုတၢ်လီၢ်လီၤ. ဃ့ၢ်အိၣ်ကဒုသုးလီၤ. ဘၣ်ဆၣ်သနာ်က့တဘျီအံၤန့ၣ် တမ့ၢ်ဒ်ပှၤဃ့ၢ်အိၣ်ကဒု အဝဲခဲလၢာ်နီၣ်ဂံၢ်န့ၣ် ကအိၣ်ဝဲ 1000 ဘျဲၣ်အကျါန့ၣ် တမ့ၢ်ဒ်သိးလၢညါဘၣ်. မ့မ့ၢ်ပှၤလၢအမံၤမ့ၢ်ပာ်လၢစရီပတီၢ်လၢကနုာ်လီၤဝဲဒၣ်တၢ်ဃုထၢ တြီနုာ်လီၤဃုာ်အမံၤလၢသုးမီၤစိရိၤတၢ်ဃုထၢမး တၢ်ပာ်ပနီၣ်ဝဲလၢအမ့ၢ်ဝဲဒၣ် ပှၤဘၣ်ကီဘၣ်ခဲန့ၣ်လီၤ. မ့ၢ်တပာ်ဃုာ်ပာ်ဂီၢ်မၤဝဲဒၣ်မံၤစရီဘၣ်န့ၣ် လ့ၤတက့ၢ် တၢ်တဟ့ၣ်ဝဲဒၣ်တၢ်တိစၢၤမၤစၢၤဘၣ် တၢ်တပာ်ပနီၣ်ဝဲဒၣ်လၢပှၤဘၣ်ကီဘၣ်ခဲဘၣ်န့ၣ် သုးမီၤစိရိၤဆီၣ်သနံးဝဲဒ်န့ၣ်အသိးသ့ၣ်ညါဘၣ်လီၤ. တကးဒံးဘၣ်အမဲာ်ညါန့ၣ် ကဝီၤဒ့ခိၣ်နၢ်သဝီသးပှၢ်လၢအအိၣ်လၢသုးမီၤစိရိၤစုတီၤဖီလာ်သ့ၣ်တဖၣ်အံၤ မၤနၢၤမၤဃၣ်ကဒီးဝဲဒၣ်ပှၤဟီၣ်ကဝီၤဖိလၢတၢ်လီၢ်အဂၤဟဲဃ့ၢ်အိၣ်ကဒုဝဲဒ်အံၤအိၣ်ဝဲလီၤ. ဒီးတၢ်သ့ၣ်ညါဝဲဒၣ်လၢသုးမီၤစိရိၤတကပၤန့ၣ် ထုးထီၣ်စ့ၢ်ကီးဝဲဒၣ်တၢ်တိစၢၤမၤစၢၤ လၢပှၤဃ့ၢ်အိၣ်ကဒုအဂီၢ်တဂၤန့ၣ် စ့ပယီၤ 200,000 ကး လၢ 3 လါတဘျီတၢ်ကဘၣ်ဟ့ၣ်ဝဲလီၤ. ဘၣ်ဆၣ်သနာ်က့ သဝီဖိသ့ၣ်တဖၣ်တဒိးန့ၢ်ဘၣ်တၢ်နီတမံၤဘၣ်အမဲာ်ညါန့ၣ် ဒူသဝီခိၣ်နၢ်လၢအအိၣ်လၢမီၤစိရိၤစုတီၤဖီလာ်သ့ၣ်တဖၣ်အံၤန့ၣ် ဟံးကဒါဝဲတၢ်တိစၢၤမၤစၢၤဒီးအဝဲသ့ၣ် သူအီၣ်ဝဲဒၣ်မံၤစရီသ့ၣ်တဖၣ်ဒီးတီၣ်ထီၣ်သဒၢဝဲဒၣ် အဝဲပှၤဘၣ်ကီဘၣ်ခဲသ့ၣ်တဖၣ်အမံၤလၢတၢ်ကလီကလီပူၤဒ်အံၤန့ၣ် ကမျၢၢ်သဝီဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်ကီသ့ၣ်တဖၣ်လၢကဲထီၣ်သးလၢကီၢ်ပူၤကီၢ်ဒွဲၣ်မး ဒီပုၢ်ဒီဝဲၢ်နီၤ အဲၣ်ဒိးတဲပၠးဒ် ထံဂုၤကီၢ်ဂၤသ့ၣ်တဖၣ်ဒီးတဲလၢကမၤ ကြားဖြတ် ကဂဲၤဝဲလီၤ. ဘၣ်ဆၣ်သနာ်က့ တၢ်လၢ ကြားဖြတ် တၢ်မၤဝဲအံၤန့ၣ် ကလီၤမၢ်ညီညီန့ၣ်တညီဘၣ်. ဘၣ်မနုၤအဃိတၢ်လဲၣ်န့ၣ် တၢ်လၢ ကြားဖြတ် တၢ်လီၢ်ဝဲအံၤန့ၣ် ကီၢ်ပယီၤတဘ့ၣ်အပူၤန့ၣ် ကြားဖြတ် န့ၣ် ပှၤလၢအမၤဝဲ ကြားဖြတ် အခိၣ်သ့ၣ်တဖၣ်န့ၣ် အိၣ်သူၣ်လီၤသးလၢတရံးဝဲဒၣ်ကီၢ်ပယီၤဝးဝးလီၤမးနီၤ. ခီပညီဒ်သိးတရူး Cambodia စ့ၢ်ကီးမ့ၢ်ဂ့ၤ အအိၣ်စီၤစုဒီး Cambodia တကဲမး ကီၢ်ပယီၤကဲ Laos မ့ၢ်ဂ့ၤ ဒီးအဝဲဒၣ် ယိၤမ့ၢ်ဂ့ၤ ထံကီၢ်သ့ၣ်တဖၣ်န့ၣ် ကြားဖြတ် အိၣ်ဝဲဒၣ်မျးကယၤပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် တၢ်ဟူးတၢ်ဂဲၤတအိၣ်ဘၣ်အဖီခိၣ်န့ၣ် လၢကီၢ်ပယီၤတဘ့ၣ်အီၤဒုန့ၣ် နကမၤလီၤမၢ်ညီညီတသ့ဘၣ်. ဒီးခဲထံဒိၣ်ကီၢ်လဲၢ်သ့ၣ်တဖၣ်ဒီး သီၣ်ထီၣ်လၢကလုၢ်လီၤ တဲလၢကနုာ်လီၤယါန့ၣ်ယါန့ၣ် တုၤလၢပှၤဖံးဝဲသ့ၣ်တဖၣ်တၢ်န့ၣ် အကံၢ်အစီန့ၣ်တအိၣ်စ့ၢ်ကီးဘၣ် တဟူးတဂဲၤထဲန့ၣ်တဘၣ် ဒ်န့ၣ်မးနီၤ. အဃိသတးဒီးမ့ၢ်တၢ်ဂ့ၢ်ကီတခါ ဒီးထံဒိၣ်ကီၢ်လဲၢ်သ့ၣ်တဖၣ်ဒ်ပသ့ၣ်ညါအသိးလီၤ ဒီပုၢ်ဒီဝဲၢ်မးနီၤ. အဝဲသ့ၣ်န့ၣ် တၢ်နုာ်လီၤကျိၣ်စ့ တၢ်နုာ်လီၤမ့ၢ်ဂ့ၤ တၢ်လၢဘၣ်ဘျုးဘၣ်ဖှိၣ်လၢအဝဲသ့ၣ်အဂီၢ်မ့ၢ်တအိၣ်ဘၣ်န့ၣ် ကမၤဝဲညီညီတမၤဝဲစ့ၢ်ကီးဘၣ် ဒ်န့ၣ်မးနီၤ. မၤဝံၤမၤတဲာ်ဝဲတဆံးတက့ၢ်လီၤမး. ဘၣ်မနုၤအဃိလဲၣ် ထံဒိၣ်ကီၢ်လဲၢ်နာ်က့သ့ၣ် တၢ်လၢဘၣ်ကွၢ်ဆၢၣ်မဲာ်ဝဲလၢအကစၢ်ထံကီၢ်ပူၤန့ၣ် အိၣ်စ့ၢ်ကီးကလုာ်ကလုာ်စ့ၢ်ကီးန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤန့ၣ် ကြားဖြတ် တၢ်ဖံးတၢ်မၤသ့ၣ်တဖၣ်အံၤန့ၣ် ခီဖျိလၢ ဘၣ်တၢ်ဟ့ၣ်ဝဲတၢ်ခွဲးတၢ်ယာ် တၢ်သဘျ့လၢဟဲလိၤလိၤလၢသုးမီၤစိရိၤ ဒီးခဲအံၤစ့ၢ်ကီးတၢ်သူၣ်ထီၣ်ဘီသ့ၣ်တဖၣ်န့ၣ် ဘၣ်တၢ်ဘုၣ်ဃာ်ဝဲဒၣ် ပှၤတကလုာ်လၢအမ့ၢ်ဝဲကညီကလုာ်အကျါအဃိသတးဒီး ဟံးခီၣ်တဃာ်လၢကညီမံၤသၣ်လၤကပီၤဒီးမၤဟးဂီၤစ့ၢ်ကီးဝဲကညီမံၤတကလုာ်အံၤန့ၣ် မ့ၢ်တၢ်ကီဒိၣ်ကတၢၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်စဲးအိၣ်ဒံးတခါဆူညါပတီၢ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် လၢခါလၢကဟဲန့ၣ်လီၤ. ခဲအံၤဒုး တၢ်ဒုးတၢ်ယၤကစီၣ်မ့ၢ်ဂ့ၤ ဘၣ်ဃးဒီး ကြားဖြတ် တၢ်ဂ့ၢ်မ့ၢ်ဂ့ၤ အိၣ်သူၣ်လီၤသးဝးတရံးလၢကီၢ်ကၠီၣ်ထဲဒီးကီၢ်ပယီၤဘၢၣ်စၢၤမ့ၢ်ဂ့ၤ တရူးဒီးကီၢ်ပယီၤဘၢၣ်စၢၤမ့ၢ်ဂ့ၤ Bangladesh ဒီးကီၢ်ပယီၤဘၢၣ်စၢၤမ့ၢ်ဂ့ၤ India ဒီးကီၢ်ပယီၤဘၢၣ်စၢၤမ့ၢ်ဂ့ၤ ခဲအံၤဒုး အိၣ်ဝဲဒၣ်ဝးဝးလီၤမးနီၤ. အဝဲခီပညီ လၢကလုာ်ဒူၣ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်မ့ၢ်ဂ့ၤ ကလုာ်ဒူၣ်ပှၤတၢ်ပၢၢ်ဆၢဖိ ဖီၣ်စုကဝဲၤသ့ၣ်တဖၣ်ဟီၣ်ကဝီၤမ့ၢ်ဂ့ၤစ့ၢ်ကီးန့ၣ် တၢ်ကဲထီၣ်သးအိၣ်ဝဲကိးမုၢ်နံၤဒဲးန့ၣ်လီၤ. တၢ်ဘျုးဒီပုၢ်ဒီဝဲၢ် ထံၣ်လိာ်က့ၤသးလၢတၢ်ကစီၣ်လၢခံကဒီးတပတီၢ်ဒံးမ့ၢ်နီၤ ခါလၢကဟဲတၢ်ဘျုး.